ဖးဒိကနၣ်လံာ်စီဆှံတတီၤ, လံာ်စီဆှံတတီၤဖျါဝဲဖဲ ဒ်သရၣ်ဒိၣ်ဃုထၢပာ်ဝဲအသိး, 1 ၡမူၤအ့လးအဆၢဒိၣ် 7 အဆၢဖိ 12, 1 ၡမူၤအ့လးအဆၢဒိၣ် 7 အဆၢဖိ 12, ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ်, ဒီးပာ်ဝဲလၢ မံၤစပၤဒီးၡ့ၣ်အဘၢၣ်စၢၤ, ဒီးယုၢ်ဝဲအမံၤလၢအ့ဘ့းန့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. တၢ်ဘျုးဒိၣ်မးန့ၣ်လီၤ. ကတီၢ်နၣ်ရံၣ်အံၤ ပှၤလၢကဟ့ၣ်ပှၤကစၢ်ယွၤကလုၢ်ကထါတၢ်ကစီၣ် လၢပသရၣ်ဒိၣ် Doctor ဝါထူန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤ လၢတနွံညါအံၤ ယဘၣ်ဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါလီၤ. တနွံညါအံၤ ဃုထၢထီၣ်လံာ်စီဆှံအဆၢန့ၣ်န့ၣ် မ့ၢ်ဝဲဒၣ်ဖဲ 1 မူၤ 7 အဆၢဖိ 12 န့ၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် တၢ်ကစီၣ်န့ၣ်န့ၣ် ယလံာ်စီဆှံဘၣ်တၢ်စးထီၣ်လၢ အဆၢဒိၣ် 4, အဆၢဒိၣ် 4 အဆၢဒိၣ် 5, 6, 7, လံာ်စီဆှံ 4, 5, 6, 7, လွံၢ်ဆၢအပူၤန့ၣ်န့ၣ် ပကထံၣ်ဘၣ်ပှၤအံၣ်စရ့လးဖိအဂ့ၢ်န့ၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် ဖဲပအိၣ်လၢတၢ်လီၢ်လၢပဆၢထၢၣ်အီၤန့ၣ်န့ၣ် လၢၢ်တဖျၢၣ်လၢပဆၢထၢၣ်အီၤအလိၤန့ၣ်န့ၣ် လၢၢ်ဝဲန့ၣ်န့ၣ် မ့ၢ်တအိၣ်န့ၢ်ပှၤဂၢၢ်ဂၢၢ်ကျၢၤကျၢၤန့ၣ် ပခိးလီၤတလံာ်သ့လီၤ. တၢ်လီၢ်လၢအတဂၢၢ်ဝဲကျၢၤဝဲ အခီပညီန့ၣ်န့ၣ် သ့ၣ်ဘၣ်လၢအထီၣ် ကတဲလဲၣ် သ့ၣ်ဘၣ်လၢ ဒီဒိကျိသး မ့တမ့ၢ်ဒီး သ့ၣ်ဘၣ်လၢပှၤတတီၢ်တဂၤအီၤထး နမ့ၢ်လဲၤဆၢထၢၣ်ဖဲန့ၣ်န့ၣ် နလီၤဖီၣ်သ့လီၤ. လၢၢ်လၢပကဆၢထၢၣ်အီၤ ကဘၣ်အိၣ်ဂၢၢ်ဝဲစ့ၢ်ကီးလီၤ. တၢ်လီၢ်လၢပကအိၣ်အီၤစ့ၢ်ကီး ကဘၣ်အိၣ်ဂၢၢ်ဝဲလီၤ. ဟံၣ်လၢပကအိၣ်စ့ၢ်ကီး ကဘၣ်အိၣ်ဂၢၢ်ဂၢၢ်ကျၢၤကျၢၤလီၤ. အဃိန့ၣ်န့ၣ် 1 ၡမူၤအ့လးအဆၢဒိၣ် 7 အပူၤအံၤန့ၣ်န့ၣ် ဟီၣ်ခိၣ်တဲာ်ဖးအသးခံခီဖးလဲၢ်ဖဲန့ၣ်န့ၣ် ပှၤလၢအကခီ ပှၤလၢကခီတၢ်အဂီၢ်န့ၣ်န့ၣ် ပီကူသရၣ်ကဘၣ်အိၣ်, ပီကူကၠဲခ့သရၣ်ကဘၣ်အိၣ်န့ၣ်လီၤ. အဃိန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ပှၤလၢအပီကူ မ့ၢ်တဲန့ၣ်န့ၣ် ပှၤလၢအအဲၣ်ဒိးခီဂာ်တၢ်အဂီၢ်န့ၣ်န့ၣ် အဝဲဒ်သိးခီဂာ်ကန့ၢ်အဂီၢ်န့ၣ်န့ၣ် ပှၤလၢအမၤစၢၤပှၤလၢအမ့ၢ်ပကစၢ်ယ့ၣ်ၡူးခရံာ်န့ၣ် မ့ၢ်လၢၢ်ဂၢၢ်ဂၢၢ်ကျၢၤကျၢၤလီၤန့ၣ်န့ၣ် တနံၤညါအံၤ ပကမၤလိသကိးန့ၣ်လီၤ. လီၤလီၤဆီဆီ 1 မိၤၡ့ 1 ၡမူၤအ့လးအဆၢဒိၣ် 7, 1 ၡမူၤအ့လးအဆၢဒိၣ် 7 န့ၣ်န့ၣ် မ့ၢ်ဝဲဒၣ် လံာ်တဘ့ၣ်လၢ ပှၤအံၣ်စရ့လးဖိ အဝဲသ့ၣ်မူဒိးန့ၢ်ဘၣ်က့ၤ တၢ်သူၣ်မံသးမုာ်, အဝဲသ့ၣ်မူဒိးန့ၢ်ဘၣ်ဒံး တၢ်ခွဲးတၢ်ယာ် တၢ်သဘျ့လၢကစၢ်ယွၤအအိၣ်န့ၣ်လီၤ. အဆၢဖိ 1, လံာ်စီဆှံအဆၢဖိ 1 န့ၣ်န့ၣ် တဲဝဲဒၣ်လၢ ယွၤအတလါဟဲက့ၤတုၤလၢအံၣ်စရ့လးအထံအကီၢ်လီၤ. ခံအီၤန့ၣ်န့ၣ် အဝဲသ့ၣ်မူ တၢ်လၢအဝဲသ့ၣ်မူမၤဘၣ်ဝဲသ့ၣ်တဖၣ်န့ၣ်န့ၣ် မ့ၢ်လၢအဝဲသ့ၣ်မူ မ့ၢ်ပှၤသ့ၣ်တဖၣ်လၢအမၤဘၣ်အၢဘၣ်သဘှံး တၢ်ကဘိၣ်ကဘီၣ်သ့ၣ်တဖၣ် အိၣ်လၢထံကီၢ်အပူၤဒီး ထံကီၢ်ဆူးဆါဝဲလီၤ. ဒီးအဆၢဖိ 3 ဒီး 4 န့ၣ်န့ၣ် စီၤၡမူၤအ့လးစံးဝဲ, ဟဲက့ၤဆူယွၤအအိၣ် ဒီးဒိကနၣ်ဒီးတိၢ်န့ၢ်အတၢ်မၤလိာ်. အဆၢဖိ 6 အီၤန့ၣ်န့ၣ် အၢၣ်လီၤပတၢ်ကမၣ် ပတၢ်ဒဲးဘး ဒီးပီၢ်ယၢ်လီၤက့ၤပသး, ကတဲာ်ကတီၤက့ၤပသးအီၤ, တဲအခီပညီန့ၣ်န့ၣ် အဆၢဖိ 8 န့ၣ်န့ၣ် တဲဝဲဒၣ်လၢ ပာ်ကတီၢ်နတၢ်ထုကဖၣ်လၢ ကအုၣ်က့ၤခီၣ်က့ၤပှၤလၢပှၤပလ့ၡသးအစုပူၤန့ၣ်တဂ့ၤ. အခီပညီန့ၣ်န့ၣ် နဘါထုကဖၣ်တၢ်လၢကစၢ်ယွၤန့ၣ် တဘၣ်ပာ်ကတီၤတဂ့ၤ. အဆၢဖိ 9 တုၤလၢ 10 န့ၣ်န့ၣ် တဲဝဲဒၣ်လၢယွၤစံးဆၢပတၢ်ထုကဖၣ်လီၤ. အဆၢဖိ 12 န့ၣ်န့ၣ် မ့ၢ်ဝဲဒၣ်ပှၤဂီၢ်မုၢ် သ့ၣ်နီၣ်က့ၤကစၢ်ယွၤအဘျုးအဖှိၣ်ဒီးလူၤထီၣ်ပာ်ထီၣ်တၢ်လီၤ. အဆၢဖိ 13 တုၤလၢ 14 န့ၣ်န့ၣ် ဒိးန့ၢ်ဘၣ်တၢ်ဃူတၢ်ဖိးန့ၣ်လီၤ. အဃိန့ၣ်န့ၣ် တနံၤညါအံၤန့ၣ်န့ၣ် တဘျီဘျီကျဲလၢပလဲၤအီၤ တနံၤ ကျဲလၢပလဲၤအီၤန့ၣ်န့ၣ် ကဘၣ်ဂၢၢ်ဝဲကျၢၤဝဲလီၤ. မုၢ်တနံၤန့ၣ်န့ၣ် ပကဒိးန့ၢ်ဘၣ်တၢ်မၤနၢၤလီၤ. သနာ်က့န့ၣ်န့ၣ် တဘျီဘျီန့ၣ်န့ၣ် ပအိၣ်ဒီး တၢ်ကၠၢန တၢ်ကၠၢနလၢဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ဂံၢ်ဟ့ၣ်ဘါပှၤလၢအဝဲန့ၣ်န့ၣ် နမ့ၢ်ကြိုးစားဒ်န့ၣ် နမ့ၢ်မၤဒ်န့ၣ်န့ၣ် နကအောင်မြင်. ဘၣ်ဆၣ်မ့ၢ်ကဲန့ၣ်န့ၣ် တဘျီဘျီပလီၤတလံာ် ဒီးပဃၣ်ကွံာ်အီၤအိၣ်စ့ၢ်ကီးလီၤ. ပဟံၣ်ဖိဃီဖိပတၢ်ဖံးတၢ်မၤ ဒီးကစၢ်ယွၤအဘီအမုၢ်တၢ်ဖံးတၢ်မၤအပူၤ တဘျီဘျီန့ၣ်န့ၣ် တၢ်သဘံၣ်သဘုၣ် တၢ်တဂၢၢ်တကျၢၤ ပဝဲအိၣ်ထီၣ်ဝဲန့ၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် လၢ စီၤအၤဘြၤဟၣ် ဒီးစီၤအံၤစဲး စီၤယၤကိာ် ကစၢ်ယွၤဆိၣ်ဂ့ၤဒံးဃာ်အီၤ လၢဟီၣ်ခိၣ် လၢသုအိၣ်ဝဲန့ၣ်န့ၣ် ယကဆိၣ်ဂ့ၤသု. ဒီးဒ်န့ၣ်အသိးဘၣ်ဆၣ်ကန့ၣ်န့ၣ် လၢခံကတၢၢ်ဒီး ပှၤအံၣ်စရ့လးဖိသ့ၣ်တဖၣ်လဲၤကနူၤကပၤ ဒီးအဝဲသ့ၣ်မူဘၣ်တၢ်လဲၤစိာ်မၢကဲကုၢ်အီၤလၢအဲၤကူပတူး, ဒီးဖဲန့ၣ်န့ၣ် စီၤယိၤၡူ, စီၤမိၤၡ့ ဒီးစီၤယိၤၡူ အဝဲသ့ၣ်မူဘၣ်မၤဝံၤက့ၤကစၢ်အပှၤဂီၢ်မုၢ် လၢအဝဲသ့ၣ်မူကဟဲက့ၤတုၤလၢအအိၣ်ဆိးအလီၢ်လီၤ. ဒီးအကတီၢ်အံၤန့ၣ်န့ၣ်စ့ၢ်ကီး ပှၤ ဖဲန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ပှၤအံၣ်စရ့လးဖိ ဒိးန့ၢ်ဘၣ်ဒ် တၢ်လဲၤခီဖျိသ့ၣ်တဖၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် တဆီဘၣ်တဆီ, ပှၤအံၣ်စရ့လးဖိ စီၤပၤသ့ၣ်တဖၣ် ပၢအဝဲသ့ၣ်မူ, စီၤပၤစီၤစီလူး, စီၤဒၤဝံး, စီၤၡလိၤမိၣ်, ဒီးအဖိခွါသ့ၣ်တဖၣ် တစိၤဘၣ်တစိၤပၢဒၣ်ဝံၤဒီး ပှၤအံၤန့ၣ်န့ၣ် တမုၢ်တနီၤနီတဂၤစ့ၢ်ကီးအိၣ်ဝဲလီၤ. ပမ့ၢ်ကွၢ်က့ၤန့ၣ်န့ၣ် တၢ်ပၢတၢ်ပြး ဒီးကစၢ်ယွၤအတၢ်ဖံးတၢ်မၤအပူၤဝံသ့ၣ်တဖၣ်, ဒီးဒ်န့ၣ်အသိး ပှၤလုၢ်တၢ်အဒိၣ်သ့ၣ်တဖၣ် ဖဲစိၤဆၢကတီၢ်ဝဲန့ၣ်န့ၣ် ပှၤသ့ၣ်တဖၣ်လၢအတၢ်အိၣ်မူလီၤတသူ တဘၣ်လီၢ်ဘၣ်စး, ဒီးဖဲန့ၣ်န့ၣ် စီၤၡမူၤအ့လး စးထီၣ်လၢ Judges ဘၣ်နီၤ, စးထီၣ်လၢ စီၤယိၤၡူ ဝံၤတဘျီဒီး စံၣ်ညီၣ်ကွီၢ်သ့ၣ်တဖၣ်, စံၣ်ညီၣ်ကွီၢ်သ့ၣ်တဖၣ်, စံၣ်ညီၣ်ကွီၢ်သ့ၣ်တဖၣ်ဝံၤဒီးဖဲန့ၣ်န့ၣ် စီၤၡမူၤအ့လးန့ၣ်န့ၣ် ဘၣ်ဟံးန့ၢ်မူဒါ, ဘၣ်ဟံးန့ၢ်မူဒါဒီးလၢခံကတၢၢ်န့ၣ် မ့ၢ်တဲန့ၣ်န့ၣ် ပှၤသူအီၤဒ်အမ့ၢ် ကစၢ်ယွၤသူအီၤဒ်အမ့ၢ် ပှၤလုၢ်တၢ်အဒိၣ်, ကစၢ်ယွၤသူအီၤဒ်ဝံ, ကစၢ်ယွၤသူအီၤဒ်ပှၤစံၣ်ညီၣ်ကွီၢ်တဂၤအသိးန့ၣ်လီၤ. လၢညါဝံသ့ၣ်တဖၣ် လၢညါယွၤအခ့အပှၤန့ၣ်န့ၣ် ဘၣ်မၤဒၣ်တၢ်ဖံးတၢ်မၤတခါအဃိလီၤနီၤ, လၢမ့ၢ် Judges လၢမ့ၢ်စံၣ်ညီၣ်ကွီၢ်သ့ၣ်တဖၣ်စ့ၢ် အဝဲသ့ၣ်မူမၤဒၣ်တၢ်တခါလီၤနီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ဝံၡမူၤအ့လးန့ၣ်န့ၣ် ကစၢ်ယွၤမၢအီၤဒ်အမ့ၢ်ဝံ, မၢအီၤဒ်အမ့ၢ်ပှၤလုၢ်တၢ်အဒိၣ်, မၢအီၤဒ်အမ့ၢ်စံၣ်ညီၣ်ကွီၢ်တဂၤအသိးန့ၣ်လီၤ. ဒီးလၢခံကတၢၢ်န့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် လၢညါကစၢ်ယွၤအခ့အပှၤမ့ၢ်ဂ့ၤ, Judges သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် တတီဝဲလိၤဝဲ တဂ့ၤတဝါသ့ၣ်တဖၣ်အိၣ်ဝဲ, ဘၣ်ဆၣ်မ့ၢ်ကဲန့ၣ် လၢစီၤၡမူၤအ့လးအစိၤန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ပှၤဖလံၡသးဖိ, ပှၤဖလံၡသးဖိ ဟဲဒီးမၤန့ၢ်မၤနၢၤအီၤ တအိၣ်ဘူးန့ၣ်န့ၣ် တအိၣ်ဘၣ်န့ၣ်န့ၣ် ပတဲဝဲသ့စ့ၢ်ကီးန့ၣ်လီၤ. လၢညါန့ၣ်န့ၣ် ပှၤဖလံၡသးဖိဒီးပှၤအံၣ်စရ့လးဖိအိၣ်ဝဲလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ပှၤဖလံၡသးဖိမၤနၢၤ ပှၤအံၣ်စရ့လးဖိဒိၣ်မးလီၤ. ပှၤဖလံၡသးဖိ အဝဲသ့ၣ်မူမ့ၢ်ဟဲလံန့ၣ်န့ၣ် ပှၤအံၣ်စရ့လးဖိပျံၤတၢ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ဖဲအံၤန့ၣ်န့ၣ် ပှၤဖလံၡသးဖိန့ၣ်န့ၣ် ဖဲဝံၡမူၤအ့လးပၢတၢ်, ဝံၡမူၤအ့လးဟ့ၣ်တၢ်ဖံးတၢ်မၤအဆၢကတီၢ်, ဟံးန့ၢ်တၢ်ဖံးတၢ်မၤအဆၢကတီၢ်ဒီး ပှၤဖလံၡသးဖိ အဝဲသ့ၣ်မူ ဟဲဒီးမၤနၢၤပှၤအံၣ်စရ့လးဖိတဘူၣ်ဘၣ်. မ့ၢ်ဂ့ၢ်ဒ်လဲၣ်န့ၣ်န့ၣ် အိၣ်ဒၣ်တမံၤလၢမ့ၢ်ယွၤအတလါစီဆှံ အိၣ်ထီၣ်လၢပှၤအံၣ်စရ့လးဖိ, ဟဲက့ၤတုၤလၢပှၤအံၣ်စရ့လးဖိအအိၣ်အဃိန့ၣ်လီၤ. ဖဲလၢယွၤအတလါစီဆှံတအိၣ်အဆၢကတီၢ်န့ၣ်န့ၣ် ပှၤဖလံၡသးဖိမၤနၢၤအီၤ ပှၤအံၣ်စရ့လးဖိဒိၣ်မးလီၤ. အဃိန့ၣ်န့ၣ် ဖဲပဂံၢ်ပဘါပစိကမီၤလၢာ်ကွံာ်အဆၢကတီၢ်န့ၣ်န့ၣ် ပလိၣ်ဘၣ်လၢာ်လၢပကအိၣ်ဆၢထၢၣ်အီၤ လၢကဂၢၢ်ကကျၢၤလၢပဂီၢ်လီၤ. ပှၤလၢဟ့ၣ်ဂံၢ်ဟ့ၣ်ဘါပှၤ မၤဂၢၢ်မၤကျၢၤပှၤသ့န့ၣ်န့ၣ် မ့ၢ်ဒၣ်ကစၢ်ယွၤလီၤ. ပမ့ၢ်ဘၣ်တဲန့ၣ်န့ၣ် ပှၤအံၣ်စရ့လးဖိသ့ၣ်ညါဝဲ လၢကစၢ်ယွၤမ့ၢ်အကစၢ်နီၢ်နီၢ်လီၤ. ကစၢ်လၢအုၣ်က့ၤခီၣ်က့ၤအဝဲသ့ၣ်မူလီၤ. ဘၣ်ဆၣ်မ့ၢ်ကဲန့ၣ် အဝဲသ့ၣ်မူသးပ့ၤနီၣ်ဝဲ ဒီးလဲၤသဒၣ်ဝဲအဃိန့ၣ်န့ၣ် လၢခံကတၢၢ်န့ၣ်န့ၣ် အဝဲသ့ၣ်မူဘၣ်အဖှီၣ်လီၤ. အဃိတဘျီဘျီန့ၣ်န့ၣ် လၢပတၢ်အိၣ်မူပူၤန့ၣ်န့ၣ် ပဆၢထၢၣ်သန့ၤပသးဒၣ်ပကစၢ်ဒၣ်ပဝဲဧါ, ပဆၢထၢၣ်သန့ၤပသးလၢပဒူၣ်ပပှၢ်ရၢဧါ, ပဆၢထၢၣ်သန့ၤပသးလၢပမိၢ်ပပၢ်ရၢဧါ, ပဆၢထၢၣ်သန့ၤပသးလၢပှၤလၢအမၤစၢၤပှၤလၢပနီၢ်ခိအဂီၢ်ဧါ, လၢပနီၢ်သးအဂီၢ်ဧါ, မ့တမ့ၢ် ပဆၢထၢၣ်လၢပနီၢ်ကစၢ် ပဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအစိကမီၤအဂံၢ်အဘါဒီး ပမၤပဝဲဧါ, ပလဲၤပဝဲဧါ. အဃိန့ၣ်န့ၣ် ပကမၤလိသကိးတၢ်ဂ့ၢ်ဖိလွံၢ်ဘီ လၢအံၣ်စရ့လး, ပှၤအံၣ်စရ့လးဖိသ့ၣ်တဖၣ်အအိၣ်န့ၣ်လီၤ. တၢတဘီန့ၣ်န့ၣ် တၢ်လီၤမၢ်လၢအံၣ်စရ့လးဖိန့ၣ်န့ၣ် မ့ၢ်ဒၣ်ယွၤအတၢ်အၢၣ်လီၤအီလီၤလီၤ. ယွၤအတလါလီၤ. တၢ်လီၤမၢ်လၢအံၣ်စရ့လးဖိန့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်အၢၣ်လီၤအီလီၤလီၤ. အဝဲန့ၣ်န့ၣ်မ့ၢ်ဝဲဒၣ် ပ ပမ့ၢ်ဖးကွၢ်က့ၤ 1 ၡမူၤအ့လးအဆၢဒိၣ် 4 ဒီးတဆၢညါန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ယွၤအတလါစီဆှံန့ၣ်န့ၣ် အိၣ်တ့ၢ်လၢဖလံၡသးဖိအကီၢ်ပူၤလီၤ. ဒီးဖဲန့ၣ်န့ၣ် ပှၤဖလံၡသးဖိသ့ၣ်တဖၣ် တုၤမ့ၢ်အဝဲသ့ၣ်မူ ကျီသံကွံာ်ပှၤအံၣ်စရ့လးဖိအဂၤ 3000 ဒီးလၢမတၤအမဲာ်ညါလဲၣ်န့ၣ် လၢဖလံၡသးဖိသ့ၣ်တဖၣ်အမဲာ်ညါ ကျီသံဝဲဒိၣ်ဒိၣ်မုၢ်မုၢ်လီၤ. ဒီးလၢခံစ့ၢ်ကီး အဝဲသ့ၣ်မူဟဲ ဒီးကမၤန့ၢ်အီၤ ပှၤအံၣ်စရ့လးဖိ ဒီးဖဲန့ၣ်န့ၣ် ပှၤအံၣ်စရ့လးဖိန့ၣ်န့ၣ် ပျံၤတၢ် ပျံၤတၢ် ဒီးပမ့ၢ်ဘၣ်တဲလၢအပူၤန့ၣ်န့ၣ် ယွၤအတလါစီဆှံဟါမၢ်န့ၣ်န့ၣ် ပှၤအံၣ်စရ့လးဖိဘၣ်အဖှီၣ်ဒိၣ်မးလီၤ. ယွၤအတၢ်မၤလိာ် ယွၤအတၢ်အၢၣ်လီၤမ့ၢ်ဟါမၢ်န့ၣ်န့ၣ် ယွၤအတၢ်မၤစၢၤစ့ၢ်ကီးဟါမၢ်လီၤ. ယွၤတအိၣ်ဒီးအဝဲသ့ၣ်မူဘၣ်. မ့ၢ်အဂ့ၢ်ဒ်လဲၣ်, ယွၤအတလါစီဆှံပူၤန့ၣ် ယွၤအိၣ်ဝဲလီၤ. ဖဲစိၤဆၢကတီၢ်န့ၣ်န့ၣ် ယွၤမ့ၢ်တအိၣ်လၢအဝဲသ့ၣ်မူန့ၣ် ယွၤ အဝဲသ့ၣ်မူအထံကီၢ်တအိၣ်ဂၢၢ်ဆိးကျၢၤဘၣ်. ဒီးအဃိန့ၣ်န့ၣ် ယွၤတအိၣ်ဒီးအဝဲသ့ၣ်မူအဃိန့ၣ်န့ၣ် အဝဲသ့ၣ်မူဘၣ်အဖှီၣ်လီၤ. ဘၣ်ကီဘၣ်ခဲလီၤ. ဘၣ်ပှၤမၤအၢမၤနးအဝဲသ့ၣ်မူ, ပှၤမၤနၢၤအီၤအဝဲသ့ၣ်မူလီၤ. တၢ်လီၤမၢ်လၢအမ့ၢ်ကစၢ်ယွၤအတလါ, ကစၢ်ယွၤတအိၣ်ဒီးအဝဲသ့ၣ်မူအဃိန့ၣ်န့ၣ် အဝဲသ့ၣ်မူလီၤဘၣ်လၢပှၤဖလံၡသးဖိအစု ဒီးလၢအံၣ်စရ့လး ဖလံၡသးဖိအတၢ်မၤန့ၢ်မၤနၢၤလီၤ. လၢခံတခါန့ၣ်န့ၣ် မ့ၢ်ဝဲဒၣ် မ့ၢ်လၢယွၤအတလါစီဆှံန့ၣ်န့ၣ် အိၣ်ဖဲဖလံၡသးအပူၤအဃိန့ၣ်န့ၣ် ကစၢ်ယွၤအိၣ်ဖဲဖလံၡသးအဝ့ၢ်အကီၢ်ပူၤအဃိန့ၣ်န့ၣ် ကစၢ်ယွၤမၤအတၢ်မၤဒၣ်ဝဲလီၤ. ပှၤဖလံၡသးဖိ ဟၢဖၢလူသံ အိၣ်ဝဲဒၣ်အါမးန့ၣ်လီၤ. တုၤဒၣ်လဲာ် ပှၤလဲၤစိာ် ပှၤလဲၤမၤတရီတပါအီၤ တလါစီဆှံဝဲန့ၣ်န့ၣ် ပှၤလဲၤဝ့ၤဝီၤ ပှၤစိာ်ဝ့ၤဝီၤ အဝဲအံၣ်စရ့လးဖိအတလါစီဆှံလီၤ. အကစၢ်ယွၤအိၣ်ဖဲအံၤလီၤ. အဃိန့ၣ်န့ၣ် ပကလဲၤစိာ်ဝ့ၤဝီၤအီၤ တဘၣ်ပာ်ဖဲပသဝီရ့ၣ် ဘၣ်မနုၤလဲၣ်န့ၣ် တၢ်အ့ၣ်ဆါလူသံ အိၣ်ဝဲဒၣ်လၢပဝ့ၢ်ပူၤလီၤ. အဃိန့ၣ်န့ၣ် တဘၣ်ပာ်ဖဲလဲၤစိာ် အံၣ်စရ့လးဖိအတလါစီဆှံန့ၣ် ဒီးပှၤစိာ်အီၤ ဒီးမ့ၢ်ဘၣ်တဲလၢအပူၤန့ၣ်န့ၣ် လဲၤဟးဝ့ၤဝီၤစိာ်လၢကၤသၣ် ဒီးဖဲန့ၣ်န့ၣ် ပှၤသံဝဲဒၣ်စ့ၢ်ကီးအါမးန့ၣ်လီၤ. ပှၤသံဝဲဒီဝ့ၢ်ညါဃၣ်ဃၣ် တၢ်သံတၢ်ဆါသံသတြိာ်လီၤဝဲ ပှၤလၢအတသံသ့ၣ်တဖၣ် တၢ်အ့ၣ်ကီၢ်ဆါလီၤဘၣ်အဝဲသ့ၣ်မူ လၢခံကတၢၢ်န့ၣ်န့ၣ် ပှၤဖလံၡသးဖိန့ၣ်န့ၣ် တဲဝဲဒၣ်လၢ ကဘၣ်စံးဆှၢက့ၤလီၤ. တုၤပှၤဆှၢစ့ၢ်ကီးန့ၣ်န့ၣ် ပှၤလၢအလဲၤမၤတရီတပါဘၣ် ကစၢ်အတလါ ပှၤအိးထီၣ်အတလါတဆှၢန့ၣ်န့ၣ် ဖဲန့ၣ်န့ၣ်သံဝဲဒၣ် 57,000 န့ၣ်လီၤ. 50,000 ဘျဲၣ်ညါန့ၣ်န့ၣ် နဆိကမိၣ်ကွၢ်န့ၣ်န့ၣ် မ့ၢ်တၢ်လၢအအါလီၤ. အဝဲန့ၣ်န့ၣ်မ့ၢ်ဝဲဒၣ် ကစၢ်ယွၤတအိၣ်လၢအံၣ်စရ့လးအကီၢ်ပူၤ, ကစၢ်ယွၤအတလါစီဆှံတအိၣ်လၢအံၣ်စရ့လးအကီၢ်ပူၤ, ဘၣ်ဆၣ်မ့ၢ်ကဲန့ၣ်န့ၣ် ယွၤအတလါ, ယွၤအတၢ်အၢၣ်လီၤအီလီၤဒုး တအိၣ်လၢပှၤအံၣ်စရ့လးဖိအထံအကီၢ်ပူၤဘၣ်, ပှၤအံၣ်စရ့လးဖိအဂီၢ်ဘၣ်. အဃိန့ၣ်န့ၣ် ပှၤအံၣ်စရ့လးဖိဒုးဘၣ်ကီဘၣ်ခဲ ဘၣ်ဆၣ်မ့ၢ်ကဲန့ၣ်န့ၣ် လၢခံကတၢၢ်န့ၣ် တဆီဘၣ်တဆီဒီး ပမ့ၢ်ဘၣ်တဲန့ၣ်န့ၣ် ပှၤအံၣ်စရ့လးဖိ မ့ၢ်လၢ ယွၤတအိၣ်ဒီးအဝဲသ့ၣ်မူအဃိန့ၣ်န့ၣ် အဝဲသ့ၣ်မူဘၣ်အဖှီၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ယွၤအတၢ်မၤလိာ်ဒုးအိၣ်ဝဲ, ယွၤအတၢ်မၤလိာ်အိၣ်ဝဲလၢအမ့ၢ်ဝဲဒၣ် နမ့ၢ်ဒိကနၣ်ကစၢ်ယွၤအကလုၢ်ဒီး နကဘၣ်ဆိၣ်ဂ့ၤလီၤ. နမ့ၢ်တဒိကနၣ်ကစၢ်ယွၤအကလုၢ်ဒီး နတဘၣ်ဆိၣ်ဂ့ၤဘၣ်. အခီပညီန့ၣ်န့ၣ် if နမ့ၢ်, မ့မ့ၢ်, လၢခံဒီး then, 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 နမ့မ့ၢ်ဒ်န့ၣ်ဒီး ယကမၤယဲလီၤ. နမ့ၢ်တမ့ၢ်ဒ်န့ၣ်ဒီး ယတမၤယဲဘၣ်. အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤအ statement, ကစၢ်ယွၤအ statement လၢ လံာ်စီဆှံအလီၢ်လံၤပူၤလၢညါ ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်န့ၣ် လၢပစိၤပဆၢကတီၢ်အံၤအီၤလဲၣ်, ကစၢ်ယွၤအကလုၢ်ကထါ လီၤမၢ်လံဧါ. ကစၢ်ယွၤအကလုၢ်ကထါလီၤမၢ်လၢပဂီၢ်လံဧါ. ကစၢ်ယွၤအကလုၢ်ကထါ လၢအမ့ၢ်တၢ်မၤလိာ်လၢအမ့ၢ်အဲၣ်ယွၤ နကစၢ် လၢနသူၣ်ဂံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. အဲၣ်ပှၤလၢနဃၢၤ ဒ်နအဲၣ်လီၤနသးအသိးန့ၣ်တက့ၢ်. အဝဲန့ၣ်မ့ၢ်တၢ်ခိၣ်သ့ၣ်လီၤ. နအဲၣ်ယွၤဧါ. နမ့ၢ်အဲၣ်ယွၤန့ၣ်န့ၣ် အတၢ်မၤလိာ်န့ၣ်န့ၣ် ကဘၣ်အိၣ်လၢနသးပူၤလီၤ. နမ့ၢ်အဲၣ်ယွၤန့ၣ်န့ၣ်, နမ့ၢ်အဲၣ်ယွၤန့ၣ်န့ၣ် နကဘၣ်အဲၣ်ပှၤဂၤ ပှၤလၢနဃၢၤစ့ၢ်ကီးလီၤ. ကစၢ်ယွၤအကလုၢ်ကထါတဲဒီးလၢ သူၣ်နဟံၣ်လၢ လၢၢ်ခိၣ်တဂ့ၤ, သူၣ်နံၤဟံၣ်လၢမဲာ်ခိၣ်တဂ့ၤ. နမ့ၢ်ကွၢ်က့ၤ မးသဲအဆၢဒိၣ် 7 အဆၢဖိ 23 တုၤလၢနမ့ၢ်ဖးကွၢ်န့ၣ်န့ၣ် ပကထံၣ်ဘၣ် တဆီဘၣ်တဆီ လၢပှၤလၢအသူၣ်အဟံၣ်လၢလၢၢ်ခိၣ် တဟူးတဂဲၤဘၣ်, တဟူးတဝးဘၣ်. တၢ်ဟဲစူၤမ့ၢ်ဂ့ၤ, ကလံၤအူမ့ၢ်ဂ့ၤ, တလီၤပှီၢ်ဘၣ်. ဟီၣ်ခိၣ်ဟူးဂ့ၤ, မ့မ့ၢ်ပှၤလၢအသူၣ်လီၤအသးလၢအသူၣ်ဟံၣ်လၢမဲာ်ခိၣ်ဒၢန့ၣ်န့ၣ် ထံဒိၣ်မ့ၢ်ဂ့ၤ, တၢ်ဟဲစူၤမ့ၢ်ဂ့ၤ, တဂၢၢ်တကျၢၤဘၣ်. အဃိန့ၣ်န့ၣ် အံၣ်စရ့လးဖိအတၢ်လီၤမၢ်န့ၣ်န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. အံၣ်စရ့လးဖိမ့ၢ်ဘၣ်ကီဘၣ်ခဲန့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်မၤလိာ်ဟါမၢ်လၢအဝဲသ့ၣ်မူအပူၤန့ၣ်လီၤ. ခံခါတခါန့ၣ်န့ၣ် ပကမၤလိသကိးလၢအံၣ်စရ့လးဖိ အတၢ်သူၣ်အိၣ်သးအိၣ်လၢကစၢ် အိၣ်ထီၣ်က့ၤဝဲ, ကစၢ်ယွၤအသူၣ်အိၣ်သးအိၣ်အဝဲသ့ၣ်မူလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် အဝဲသ့ၣ်မူအသူၣ်တအိၣ်သးတအိၣ်လၢကစၢ်အပူၤဘၣ်. မ့မ့ၢ်တခီန့ၣ်န့ၣ် အဝဲသ့ၣ်မူအဲၣ်ဟီၣ်ခိၣ်, အဝဲသ့ၣ်မူပိာ်ကစၢ်အဂၤအခံလီၤ. ဝံသ့ၣ်တဖၣ်စ့ၢ်ကီး တမၤဖဲကစၢ်အတၢ်ဘၣ်အသးဘၣ်. ပှၤလုၢ်တၢ်အဒိၣ်စ့ၢ်ကီး တမၤတၢ်ဒ်ကစၢ်ယွၤအတၢ်ဘၣ်အသးဘၣ်. ပှၤအံၣ်စရ့လးဖိသ့ၣ်တဖၣ်, ပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ဘၣ်တၢ်ဂီၤတၢ်ဖီၣ်, အံၣ်စရ့လးဖိတဒိကနၣ်ကစၢ်ယွၤအကလုၢ်ကထါအိၣ်ဝဲလီၤ. မ့ၢ်ဂ့ၢ်ဒ်လဲၣ်, အသးတအိၣ်လၢကစၢ်ယွၤဘၣ်. အသူၣ်တအိၣ်သးတအိၣ်လၢကစၢ်ယွၤအဃိန့ၣ်န့ၣ် အံၣ်စရ့လးဖိဘၣ်ကီဘၣ်ခဲလီၤ. ဖဲပအိၣ်လီၤဖးဒီးကစၢ်ယွၤအတၢ်အၢၣ်လီၤဒီး ယွၤအသးလီၤမၢ်လၢပအိၣ်န့ၣ်လီၤ. တၢ်လီၤမၢ်အိၣ်ထီၣ်ဒီးပှၤကညီဘၣ်ကီဘၣ်ခဲဝဲန့ၣ်လီၤ. ပမ့ၢ်ကွၢ်က့ၤအဆၢဖိ 5 န့ၣ်န့ၣ် ဖဲလၢအဆၢဒိၣ် 5, 1 ၡမူၤအ့လးအဆၢဒိၣ် 5 ပူၤန့ၣ်န့ၣ်, 1 ၡမူၤအ့လးအပူၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ယွၤအတလါစီဆှံဘၣ်တၢ်စိာ်ကဒီးဆူ ဖလံၡသးဖိအဝ့ၢ်တဘျီဒီး, ဖဲန့ၣ်အပှၤဖလံၡသးဖိတဲဒၣ်လၢ ဟါ, ကစၢ်ယွၤအတလါစီဆှံစံးတုၤလၢ အံၣ်စရ့လးဖိအကီၢ်အံၤ အခဲအံၤန့ၣ်န့ၣ် မၤအၢမၤနးပှၤလံ. အဃိန့ၣ်န့ၣ် ပှၤဖလံၡသးဖိသ့ၣ်ဧၢ, အိၣ်ဒ်သိးပိာ်ခွါ, စံးတုၤတၢ်ဒ်သိးပိာ်ခွါတက့ၢ်. အိၣ်ပိာ်ခွါသုသး, ဒီးဂံၢ်ဆူၣ်ဘါဆူၣ်, ဒီးဒုးက့ၤပှၤအံၣ်စရ့လးဖိတက့ၢ်. ဒီးဖဲန့ၣ်န့ၣ် အဝဲသ့ၣ်မူလဲၤဒုးဝဲ, ဒီးမ့ၢ်ဘၣ်တဲန့ၣ်န့ၣ် ပှၤအံၣ်စရ့လးဖိသံအါမးစ့ၢ်ကီးလီၤ. တဘျီဒီးဖဲန့ၣ်န့ၣ် ယွၤအတလါစီဆှံဝဲန့ၣ်န့ၣ် ဟဲက့ၤတုၤလၢ ပှၤဖလံၡသးဖိအစုပူၤလီၤ. ဒီးဖဲန့ၣ်န့ၣ် တုၤမ့ၢ်ပှၤအံၣ်စရ့လးဖိဘၣ်တၢ်သံအါမးအဃိ တဘျီဒီးလၢခံ ပှၤသုးဖိတဂၤက့ၤဆူဝံအ့လံအအိၣ်, ဒီးဝံအ့လံတဲဒၣ်လၢ နဖိခွါခံဂၤသံလၢဖလံၡသးအတၢ်မၤသံအဝဲသ့ၣ်မူလံ. အဖိခွါခံဂၤန့ၣ်န့ၣ် ကၠီတလါစီဆှံ, ဒီးပှၤမၤသံအီၤလံ. ဒီးအဝဲဟဲက့ၤတဲဝံအ့လံဒီးဝံအ့လံနၢ်ဟူဒီး ဝံအ့လံန့ၣ်န့ၣ် သးအိၣ် 98 နံၣ်ဒီးသံဝဲလီၤ. အကီၢ်ကၢ်သံဝဲလီၤ. ပမ့ၢ်ဘၣ်တဲန့ၣ်န့ၣ် တဘျီဒီးဖဲန့ၣ်န့ၣ် ဝံအ့လံအဒဲၣ်မုၣ်, ဝံအ့လံအဒဲၣ်မုၣ် အပၢ်, ဝံအ့လံအဒဲၣ်မုၣ်ဝဲန့ၣ်န့ၣ် အဆံးစၢ် ကဆံးစၢ်တၢ်လီၤ. အိၣ်ဒီးအဟုးသးလီၤ. ဖဲန့ၣ်န့ၣ် တုၤမ့ၢ်နၢ်ဟူဝဲတၢ်ဂ့ၢ်လၢအမံပှၢ် ဒီးအဝၤသံအဃိန့ၣ်န့ၣ် အဝဲကိးအဖိခွါအမံၤ, ကိးအဖိခွါအမံၤလၢအံးကဘိး, အံးကဘိး. အခီပညီန့ၣ်န့ၣ် တၢ်လၤကပီၤလဲၤပူၤကွံာ်အံၣ်စရ့လးဖိလံ. တၢ်လၤကပီၤလဲၤပူၤကွံာ်အံၣ်စရ့လးလံ. အခီပညီန့ၣ်န့ၣ် ပှၤအံၣ်စရ့လးဖိအကတီၢ်ညါအံၤဒုး ကစၢ်ယွၤတအိၣ်ဒီးအဝဲသ့ၣ်မူလၢၤဘၣ်. အလၤကပီၤတအိၣ်လၢအဝဲသ့ၣ်မူအထံအကီၢ်လၢၤဘၣ်. အလၤကပီၤတအိၣ်လၢပပှၤကလုာ်အံၣ်စရ့လးအအိၣ်လၢၤဘၣ်. အဃိန့ၣ်န့ၣ် တုၤမ့ၢ်အဝၤဒီးအမံပှၢ်သံတဘျီဒီး အဝဲယူၢ်အဖိအမံၤလၢ တၢ်လၤကပီၤတအိၣ်လၢအံၣ်စရ့လးလၢၤဘၣ်. အဃိန့ၣ်န့ၣ် ယွၤအတလါစီဆှံလဲၤပူၤကွံာ်, ဒီးယွၤအဝံလဲၤပူၤကွံာ်, ဒီးပဟံၣ်ဖိဃီဖိလဲၤပူၤကွံာ်ဒီး မ့ၢ်တၢ်လီၤမၢ်စ့ၢ်ကီးလီၤ. အဃိန့ၣ်န့ၣ် အံၣ်စရ့လးဖိ အဝဲသ့ၣ်မူ လၢခံကတၢၢ်ဒီး ဝံၡမူၤအ့လး တဲက့ၤအဝဲသ့ၣ်မူ လၢသုကဘၣ်ကတဲာ်ကတီၤက့ၤသုသးလီၤန့ၣ်န့ၣ် အဆၢဖိ 3 န့ၣ်န့ၣ် အဆၢဒိၣ် 7 အဆၢဖိ 3 န့ၣ်န့ၣ် တဲတ့ၢ်ဝဲလီၤ. လၢခံတခါ အံၣ်စရ့လးဖိ မၤလိန့ၢ်တၢ်လၢတၢ်ပီၢ်ယၢ်လီၤက့ၤအသးန့ၣ်လီၤ. အဝဲသ့ၣ်မူတုၤမ့ၢ်အကတဲာ်ကတီၤက့ၤအသး, ဒီးအဝဲသ့ၣ်မူသ့ၣ်ညါဝဲလီၤ. ပမ့ၢ်ဖးကွၢ်က့ၤ 1 ၡမူၤအ့လး အဆၢဒိၣ် 7 အဆၢဖိ 3 န့ၣ်န့ၣ် ယကဖးပျးတစဲးနီၤ. စီၤၡမူၤအ့လးကတိၤတၢ်ဒီးအံၣ်စရ့လးအပှၤဟံၣ်ဖိခဲလၢာ်ဒီးစံးဝဲဒၣ်, သုမ့ၢ်ဟဲက့ၤကဒါက့ၤဆူယွၤအအိၣ်လၢသုသးဒီဖျၢၣ်ညါဒီး, သုကွံာ်ပှၤတခီဘီမုၢ်ဖိအကစၢ်တဖၣ်ဒီး အၤၡတြိးလၢသုအိၣ်တက့ၢ်. ဒီးသုသးန့ၣ်ကတဲာ်ကတီၤလၢယွၤအဂီၢ်, ဒီးမၤထဲအဝဲတဂၤဧိၤန့ၣ်အတၢ်တက့ၢ်. ဒီးကမၤပူၤဖျဲးသုလၢ ပှၤဖလ့ၡသးဖိအစုပူၤလီၤ. ဖိမုၣ်က ယကတိၤတၢ်ဒုးကမၣ်အီၤ, ဝံသးစူၤ, စီၤၡမူၤအ့လး အိၣ်ဆၢကတီၢ်န့ၣ် ပှၤဖလ့ၡသးဖိမၤနၢၤအီၤတသ့ဘၣ်တမ့ၢ်ဘၣ်. အခီပညီန့ၣ် ယွၤအတလါစီဆှံမ့ၢ်တအိၣ်လၢ, ယွၤအတလါစီဆှံမ့ၢ်တအိၣ်လၢပထံပကီၢ်ပူၤန့ၣ်န့ၣ် အဝဲအံၤန့ၣ်န့ၣ် တၢ်မၤအၢမၤနးအိၣ်ဝဲလီၤ. ယွၤအတလါစီဆှံအိၣ်ဆၢကတီၢ်န့ၣ်န့ၣ် ပှၤဖလ့ၡသးဖိ ဟဲဒီးမၤန့ၢ်မၤနၢၤ ပှၤအံၣ်စရ့လးဖိတန့ၢ်ဘၣ်. ဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ် စီၤၡမူၤအ့လးတဲဘၣ်ပှၤအံၣ်စရ့လးဖိ လၢသုကဘၣ်က့ၤကဒါက့ၤ ဟဲက့ၤကဒါက့ၤဆူပှၤအံၣ်စရ့လးဖိအအိၣ်န့ၣ်လီၤ. တၢ်ဟဲက့ၤကဒါက့ၤဆူတၢ်ပီၢ်ယၢ်လီၤသး အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤဘၣ်သူၣ်ဘၣ်သးန့ၣ်လီၤ. ပမ့ၢ်ဘၣ်တဲလၢအပူၤန့ၣ်န့ၣ် စီၤၡမူၤအ့လးကတိၤတၢ်ဝံၤဒီးပှၤအံၣ်စရ့လးဖိန့ၣ်န့ၣ် အဝဲသ့ၣ်မူမၤန့ၢ်မၤနၢၤပှၤအံၣ်စရ့လးဖိလီၤ. ပှၤဖလ့ၡသးဖိလီၤ. ဘၣ်မနုၤလဲၣ်န့ၣ်န့ၣ် ပှၤဖလ့ၡသးဖိအါန့ၢ်ဒံးပှၤအံၣ်စရ့လးဖိလီၤ. ဒီးမ့ၢ်ဘၣ်တဲန့ၣ်န့ၣ် ပှၤအံၣ်စရ့လးဖိ ဘၣ်တၢ်မၤန့ၢ်မၤနၢၤအီၤလၢပှၤဖလ့ၡသးဖိအဘျီတဖၣ်အဘျီလီၤ. အဃိန့ၣ် အဃိသတးန့ၣ်န့ၣ် အဝဲသ့ၣ်မူပျံၤတၢ်, ဒီးအဝဲသ့ၣ်မူဃ့ဘါထုကဖၣ်တၢ်လၢကစၢ်ယွၤ, ဖလ့ၡသးဖိဟဲတုၤလံ တဘျီဒီးအဝဲန့ၣ်န့ၣ် အဝဲသ့ၣ်မူပျံၤတၢ်, လၢခံကတၢၢ်ဒီး ဝံ မၢ ဝံၡမူၤအ့လး ဘါထုကဖၣ်တၢ်, ဘါထုကဖၣ်တၢ်လၢပဂီၢ် ဒီးဆိကတီၢ်နတၢ်ထုကဖၣ်လၢကစၢ်ကအုၣ်က့ၤခီၣ်က့ၤပှၤန့ၣ်တဂ့ၤ. ဒီးဖဲန့ၣ်န့ၣ် စီၤၡမူၤအ့လး ဘါထုကဖၣ်တၢ်လၢအဝဲသ့ၣ်မူအဂီၢ်, ဒီးအဝဲသ့ၣ်မူ လၢခံကတၢၢ်ဒီးမၤန့ၢ်မၤနၢၤဝဲလီၤ. ဒ်န့ၣ်အသိး အံၣ်စရ့လးဖိ ပီၢ်ယၢ်လီၤက့ၤအသး, အံၣ်စရ့လးဖိ ဟဲက့ၤကဒါက့ၤဆူယွၤအအိၣ်လၢအသးဒီဖျၢၣ်ညါ, ဖဲန့ၣ် အဝဲသ့ၣ်မူ ကမၤန့ၢ်မၤနၢၤပှၤဖလ့ၡသးဖိအသိးန့ၣ်န့ၣ်, လၢပဝဲတခီလဲၣ်, လၢပဝဲတခီစ့ၢ်ကီးန့ၣ်န့ၣ်, ပမ့ၢ်ဟဲက့ၤလၢတၢ်ပီၢ်ယၢ်လီၤက့ၤပသး, ပကဟဲက့ၤဆူကစၢ်ယွၤအအိၣ်ဒီး ယွၤတလဲၤသဒၣ်ပှၤဘၣ်. မ့မ့ၢ်တခီန့ၣ်န့ၣ် ယွၤကတူၢ်လိာ်ပှၤထီဘိန့ၣ်လီၤ. ခရံာ်ဖိတဟူးတဝးအသး, ခရံာ်ဖိအိၣ်ဂၢၢ်ဝဲလၢတၢ်သရူးတၢ်ကမၣ်ဝဲန့ၣ် ပသမၢလီၤတအိၣ်ဘၣ်. လီၣ်ဖျါအဆၢဒိၣ် 20 အဆၢဖိ 5 န့ၣ်န့ၣ် တဲဝဲဒၣ်လၢ မၤသးဒ်န့ၣ်ဒီး မ့ၢ်နလီၤတဲာ်ကွံာ်လၢလဲၣ်လၢလဲၣ်န့ၣ် သ့ၣ်နီၣ်ထီၣ်က့ၤ, ပီၢ်ယၢ်လီၤက့ၤနသး, ဒီးမၤက့ၤတၢ်လၢနမၤလၢသီန့ၣ်တက့ၢ်. မ့တမ့ၢ်ဘၣ်ဒ်န့ၣ်ဒီး ယကဟဲဆူနအိၣ်, ဒီးနမ့ၢ်တပီၢ်ယၢ်လီၤက့ၤနသးဘၣ်ဒီး ယကစိာ်ထီၣ်ကွံာ်နမ့ၣ်အူဒၢလၢအလီၢ်န့ၣ်လီၤ. အဃိန့ၣ်န့ၣ် လၢပစိၤပဆၢပကတီၢ် လၢပထံပကီၢ်ပူၤ တၢ်ကိၢ်တၢ်ဂီၤ, တၢ်ကီတၢ်ခဲ, တၢ်အၢတၢ်သီ အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပကဘၣ်ဟးဆှဲးအီၤ, ဒီးပကဘၣ်ဘှီက့ၤ, ဒီးဟဲက့ၤကဒါက့ၤ ပီၢ်ယၢ်လီၤက့ၤပသး လၢကစၢ်ယွၤအဂီၢ်ထံးန့ၣ်လီၤ. ဒီးဖဲန့ၣ်န့ၣ် ကစၢ်ယွၤကတူၢ်လိာ်ပှၤန့ၣ်လီၤ. ဖဲတၢ်နီၤဖးလၢခံတခါန့ၣ်န့ၣ် မ့ၢ်ဝဲဒၣ် အံၣ်စရ့လးဖိအိၣ်မူက့ၤလၢအတၢ်စိတၢ်ကမီၤအပူၤ, အဝဲသ့ၣ်မူဆီတလဲအသး, အဝဲသ့ၣ်မူပျံၤပှၤဖလ့ၡသးဖိထဲလဲၣ်ဂ့ၤထဲလဲၣ်ဂ့ၤ, မ့ၢ်ပျံၤပှၤဖလ့ၡသးဖိဒီး အဝဲသ့ၣ်မူဟဲက့ၤပျံၤယွၤန့ၣ်လီၤ. မၤမုာ်ယွၤအသးန့ၣ်လီၤ. ဖဲအဝဲသ့ၣ်မူပျံၤဖလ့ၡသးဒီး အဝဲသ့ၣ်မူမၤမုာ်ကစၢ်ယွၤအသးလီၤ. ဖဲအဝဲသ့ၣ်မူဘၣ်တၢ်ဒုးအီၤအဆၢကတီၢ် အဝဲသ့ၣ်မူ မၢဝံၡမူၤအ့လးဘါထုကဖၣ်တၢ်ဒီး ဝံၡမူၤအ့လးဘါထုကဖၣ်တၢ်လၢအဝဲသ့ၣ်မူအဂီၢ်လီၤ. အဝဲသ့ၣ်မူတအိၣ်မူလၢအဂီၢ်လၢၤဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် အံၣ်စရ့လးဖိအတၢ်ဟဲက့ၤကဒါက့ၤ, ဒီးအဝဲသ့ၣ်မူဒိးန့ၢ်ဘၣ်တၢ်စိတၢ်ကမီၤ တုၤဒၣ်လဲာ် ဝံၡမူၤအ့လးဘါထုကဖၣ်တၢ် ဟံးန့ၢ်လၢၢ် ဒီးလူၤတၢ်လၢကစၢ်ယွၤ, ဒီးတဲဝဲဒၣ်လၢ ယွၤမၤစၢၤပှၤတုၤခဲကနံၣ်အံၤလီၤ. ဒီးဖဲန့ၣ်န့ၣ် ယွၤဒိကနၣ်အဝဲသ့ၣ်မူအတၢ်, ယွၤဒိကနၣ်ပှၤအစီၤၡမူၤအ့လးအတၢ်ထုကဖၣ် ဝံၤတဘျီဒီး ဖဲန့ၣ်န့ၣ် ယွၤအကလူးသီၣ်လၢမ့ၢ်လီဝဲ, လီသီၣ်တဘျီဒီး လၢခံကတၢၢ်န့ၣ်န့ၣ် ပှၤဖလ့ၡသးဖိသ့ၣ်တဖၣ် သံဝဲအါမးန့ၣ်လီၤ. ယွၤအကဟုကညီၢ်လၢမ့ၢ်လီ, လီဝဲန့ၣ်န့ၣ် အခီပညီန့ၣ် လီဖျးတၢ် လီသီၣ် တၢ်ဒိၣ်ဒိၣ်မုၢ်မုၢ် အံၤန့ၣ်န့ၣ် အံၣ်စရ့လးဖိ ပူၤဖျဲးဒီး ပှၤဖလံၡသးဖိအတၢ်မၤနၢၤန့ၣ်လီၤ. ပှၤဖလံၡသးဖိန့ၣ်န့ၣ် ဖဲန့ၣ်န့ၣ် အဝဲသ့ၣ်မူယွၤ အကဃုကညီၤအစိကမီၤလီၤဘၣ် လၢအဝဲသ့ၣ်မူအကသံအဂီၢ်န့ၣ်လီၤ. လၢခံတခါ လၢခံတခါန့ၣ်န့ၣ် မ့ၢ်ဝဲဒၣ် အံၣ်စရ့လးဖိမၤန့ၢ်က့ၤ အစုလီၢ်ခီၣ်ခိၣ် လၢတၢ်လၢအလဲၤပူၤကွံာ်သ့ၣ်တဖၣ်န့ၣ်လီၤ. အဟးလၢအလီၤမၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်မူမၤန့ၢ်စ့ၢ်ဝဲန့ၣ်လီၤ. ယွၤမၤလၢပှဲၤက့ၤ အံၣ်စရ့လးဖိအတၢ်မၤ အတၢ်လီၤမၢ်သ့ၣ်တဖၣ်လီၤ. ပမၤဘၣ်အၢဘၣ်သီ ကစၢ်အတၢ်လုၢ်ဟံၣ် ပလီၤမၢ်လၢပတၢ်ဆိၣ်ဂ့ၤ အိၣ်ဝဲခီဖျိလၢ ပတၢ်သရူးတၢ်ကမၣ်အဃိ, ပတတီလၢကစၢ်အပူၤအဃိ, တၢ်လၢပမၤအီၤသ့ၣ်တဖၣ်စ့ၢ်ကီး လၢပသးန့ၣ်န့ၣ် တဂ့ၤဝဲတဝါဝဲအဃိ, တၢ်လၢပမၤအီၤန့ၣ်န့ၣ် တအိၣ်လၢပတၢ်အဲၣ်အဖီခိၣ် ပတၢ်အဲၣ်အခီၣ်သဃၣ်ပူၤအဃိန့ၣ်န့ၣ် တၢ်လၢပမၤအီၤသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ် တၢ်လၢပမၤကမၣ်ဘၣ်ကစၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် တၢ်လုၢ်ထီၣ်ပာ်ထီၣ်ကစၢ်ယွၤ လၢအမ့ၢ်တၢ်ပီၢ်ယၢ်လီၤက့ၤအသး တၢ်ဟဲက့ၤကဒါက့ၤဆူပကစၢ်အအိၣ်န့ၣ် မ့ၢ်တၢ်လၢပတၢ်အိၣ်မူအတၢ်မူထီၣ်ဂဲၤထီၣ် နံၣ်တခါ နံၣ်တၢတခါန့ၣ်လီၤ. တၢ်အခီၣ်သဃၣ်တၢတခါ အံၤန့ၣ်န့ၣ် ပလဲၤခီဂာ်အီၤတသ့ဘၣ်, ခီပတာ်အီၤစ့ၢ်ကီးတသ့ဘၣ်. မ့ၢ်ဂ့ၢ်ဒ်လဲၣ် step ဝဲန့ၣ်န့ၣ် တၢ်ပီၢ်ယၢ်လီၤက့ၤသးန့ၣ်န့ၣ် မ့ၢ် step လၢတၢ လၢပကဘၣ်မၤသပှၢ်ပှၢ်လၢကစၢ်ယွၤအမဲာ်ညါန့ၣ်လီၤ. ထီဘိန့ၣ်န့ၣ် ပမ့ၢ်ပှၤဂံၢ်စၢ်ဘါစၢ်န့ၣ်လီၤ. ထီဘိန့ၣ်န့ၣ် ပမၤကမၣ်ဘၣ်တၢ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် ပကဘၣ်မၤပှဲၤန့ၣ်လီၤ. ဒီးအဃိန့ၣ်န့ၣ် တၢတခါန့ၣ်န့ၣ် ယမ့ၢ်ဘၣ်စံးဆိက့ၤန့ၣ်န့ၣ် လၢညါကစၢ်ယွၤ ပၢအံၣ်စရ့လးဖိသ့ၣ်တဖၣ် လၢ သုမ့ၢ်ဒိကနၣ်ယကလုၢ်ယကထါန့ၣ်န့ၣ် ယကမၤယဲလီၤ, ယကဆိၣ်ဂ့ၤသုလီၤ. သုမ့ၢ်တဒိကနၣ်ယကလုၢ်ယကထါန့ၣ်န့ၣ် ယကစံၣ်ညီၣ် ယကဟ့ၣ်သုတၢ်နးတၢ်ဖှီၣ်တၢ်အၢတၢ်သီလီၤ. ပမ့ၢ်ဖးကွၢ်က့ၤ ယဲမိၤၡ့အဆၢဒိၣ် 28 အပူၤန့ၣ်န့ၣ် တၢ်ဆိၣ်ဂ့ၤအကျဲသ့ၣ်တဖၣ်အိၣ်ဝဲဒၣ်အါမးအသိး တၢ်ဆိၣ်အၢအကျဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဝဲအံၤန့ၣ်န့ၣ် အံၣ်စရ့လးဖိအဂီၢ် လၢကစၢ်ယွၤအကလုၢ်ကထါလီၤဘၣ်ဝဲန့ၣ်လီၤ. လၢပဝဲသ့ၣ်တဖၣ်အဂီၢ်လဲၣ်, လၢပကစၢ်ယ့ၣ်ၡူးခရံာ်အစိၤအဂီၢ်လဲၣ်, လၢပကစၢ်ယ့ၣ်ၡူးခရံာ်အစိၤန့ၣ်န့ၣ် ပဝဲသ့ၣ်မူ တၢ ပအဲၣ်ပကစၢ်ယွၤနီၢ်နီၢ်ကစီဒီဧါ, ခံ ပအဲၣ်ပှၤလၢပဃၢၤကစီဒီဧါ. အဝဲအံၤန့ၣ်န့ၣ် မ့ၢ်တၢ်မၤလိာ်လၢပဝဲ ပှၤကညီဘျၢထံခဝ့ၡၢၣ် ပသူၣ်လီၤပာ်လီၤလၢ လံာ်စီဆှံအသီတကတြူၢ်ပူၤန့ၣ်လီၤ. အဃိန့ၣ်န့ၣ် တၢ်လၢပတၢ်အိၣ်မူ တၢ်လီၤမၢ်အိၣ်ထီၣ်လံဧါ. တၢတခါန့ၣ်န့ၣ် တၢ်လီၤမၢ်အိၣ်ထီၣ်လံဧါ. တၢ်လီၤမၢ်လၢအမ့ၢ်ကစၢ်ယွၤအတၢ်မၤလိာ်လီၤမၢ်လံဧါ. ခံန့ၣ်န့ၣ် အံၣ်စရ့လးဖိ ပာ်က့ၤအသးလၢကစၢ်ယွၤအပူၤလီၤ. ဟဲက့ၤတရံးကဒါက့ၤအသးဆူကစၢ်အပူၤလီၤ. ဝဲစ့ၢ်ကီး ပဟဲက့ၤဆူပကစၢ်ယ့ၣ်ၡူးခရံာ်အအိၣ်လံဧါ. ဒီးလၢခံတခါန့ၣ်န့ၣ် ပဟဲက့ၤလၢပကစၢ်အအိၣ် လၢတၢ်ပီၢ်ယၢ်လီၤက့ၤအသးနီၢ်နီၢ်လံဧါ. ဒီးတုၤမ့ၢ်ပဟဲက့ၤဒီး ပပလၢၢ်ဘၣ်လၢကစၢ်ယွၤဆိၣ်ဂ့ၤပှၤကစီဒီဧါ. ပမ့ၢ်ဘၣ်တဲန့ၣ်န့ၣ် တၢတခါန့ၣ်န့ၣ် ကစၢ်ယွၤအကလုၢ်ကထါမ့ၢ်အိၣ်လၢပပူၤ, ဒီးခံခါတခါန့ၣ်န့ၣ် ပကမ့ၢ်ရ့ပသးလၢကစၢ်ယ့ၣ်ၡူးခရံာ်သပှၢ်ပှၢ်လၢသူၣ်ဒီဖျၢၣ်သးဒီဖျၢၣ်, ပတၢ်သူၣ်အိၣ်သးအိၣ်နီၢ်နီၢ်လၢကစၢ်အပူၤ, ဒီးပမ့ၢ်ပီၢ်ယၢ်လီၤက့ၤပသး ဒီးပကဒိးန့ၢ်ဘၣ်က့ၤ တၢ်ဆိၣ်ဂ့ၤသပှၢ်ကတၢၢ်န့ၣ်လီၤ. အဝဲန့ၣ်န့ၣ် ပမ့ၢ်သန့ၤပသးလၢလၢၢ်လၢအအိၣ်ဂၢၢ်ဆိးကျၢၤလၢ ပယီၢ်လီၤအီၤ ပဆၢထၢၣ်အီၤန့ၣ်န့ၣ် အဝဲအံၤမ့ၢ်ဝဲဒၣ် တၢ်အခီၣ်သဃၣ် လၢပဝဲပှၤခရံာ်ဖိသ့ၣ်တဖၣ် လၢပကစၢ်ယ့ၣ်ၡူးခရံာ်မ့ၢ် လၢၢ်လၢအဂၢၢ်ဝဲကျၢၤဝဲ, ဒီးဆူညါန့ၣ်န့ၣ် ပတၢ်အိၣ်မူ ပတၢ်လဲၤခီဖျိတဆီဘၣ်တဆီန့ၣ်န့ၣ် တၢ်လၢပလဲၤအီၤမ့ၢ်ကမၣ်ဒီး ပဘၣ်ပီၢ်ယၢ်လီၤက့ၤပသး, ဒီးပကဟဲက့ၤဆူကစၢ်အအိၣ်, ဒီးဖဲန့ၣ်န့ၣ် ပကဒိးန့ၢ်ဘၣ်က့ၤယွၤအတၢ်ဆိၣ်ဂ့ၤသပှၢ်ကတၢၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးပဝဲဒၣ် ဆူညါပကနၢ်ပၢၢ်အါထီၣ်လၢကစၢ်ယွၤအတၢ်မၤစၢၤပှၤလၢ ယွၤအကလုၢ်ကထါအပူၤန့ၣ်တက့ၢ်.